ကနၣ်ကဒီးတဘီလၢလီၤန့ၣ် လၢလီၤလၢလီၤ, ပကနၣ်ကဒီး, ပတရဲပတခးဒုးဒဲဒၣ်ဘီ, ကနၣ်မး one two three, တဘၣ်န့ၣ် နခိးထံဘၣ်မလဲၣ် ပယီၤ, နဝဲန့ၣ်နလဲၤပယီၤဘူၣ်လီၤပယီၤလီၤသုး, မ့ၢ်တဘၣ်ယနခိးလဲၤဘီ မ့ၢ်မလဲၣ် အလလလလကါဂီၤငါလိၤမးသးန့ၣ် အဃိန့ၣ် အဝဲန့ၣ်ဒ်သိးဒီးမိၢ်ကၠံသးန့ၣ် ကဖျါဒ်အကရၢမိၢ်ပှၢ် KNU လၢသုးက့လွံၢ်, သုး KNLA အပှၤခးပယီၤ, ဒီးပဝဲ KTLA ပခးပယီၤဒီးမိၢ်ကၠံသးန့ၣ် ဒ်ပကနၣ် နခးပယီၤန့ၣ်ကျိဖှိၣ်ခိၣ်လၢ်, နခးပယီၤန့ၣ် ယထံၣ်ဒၣ်နလဲၤဟုၣ်ခးပယီၤလၢဝဲကျါဘျီ သဝီဟးဂီၤဒီဖျၢၣ်ညါန့ၣ်မ့ၢ်သိးဘျီ, ကျွဲဘျီလၢမး, အဝဲန့ၣ်ထံၣ်ယဲန့ၣ်လဲၤ ဃိကွဲး company ခဲဘၢ နမၤအီၣ်ကဒီးန့ၣ်လၢမး ပကပူဘီလိာ်သးဝဲဒၣ်ကနဲဝဲဒ်အပှ့ၤအစ့ဝါ အပှၤဘၣ်မၤသးဂိၢ်မုၢ်ဂီၢ်ပှၤလၢသံန့ၣ်, ယကန့ၣ်, တၢ်ဂ့ၢ်ပသ့ၣ်ညါဆိပာ်စၢၤဖးယံာ်လံသကိး ပှၤကိးနီတမံၤဘၣ်, ယတကိးဘၣ် ကလၢဖိယတကိးဘၣ်, ပကဘၣ်မးပူ ယကိးတဂီၤနီတစဲး ယမ့ၢ်ဝဲဝံၣ်ဘၣ်မ့ၢ်ထဲတ့ၢ်ညါလီၤ, ယတကိးဘၣ် နတကိးဘၣ် ယတကိးဘၣ် ဖီလီၤစုပူဘီဒီးပှၤဘၣ်မ့ၢ်အဲၣ်ဒိးခးပယီၤဒီးခးပှၤတတုၤဒီးဝံၤလီၤ ပဝဲပခးဒီးပခးဒီးပဝဲလီၤ, ယတဘူဘီဒီးနၤဘၣ်, နတဘူဒီးသုးက့လွံၢ်ဘၣ် သုးက့လွံၢ်တပူဒီးနၤဘၣ်, တၢ်မၤဟးလ့မဟီၣ်ပူလၢ တၢ်မၤဟးဆီၣ် ငါလိၤမၤသးန့ၣ်, ယတကိးဘၣ်, တဲလၢကီၢ်ကစၢ်န့ၣ် တဲလၢသုးခိၣ်ကျၢၢ်ညီ ယၤပူၤ ကီၢ်ကစၢ်တဲပျး ပူဘီလိာ်သး, က့ၤတခီထွဲတခီတမျိုး, တခါတမျိုး ယတမၤဘၣ် တၢ်လၢယၤ, နထီတဘၣ်ဒီး ထီဘၣ်သဲ, ကွၢ်လၢယၤ, ဒီးမၤဝဲပသု, မၤဝဲသု, မၤဝဲသု, မၤပသ့န့ၣ်ဧါ, နမၤယမိၢ်ယမၤနပၢ် တဲနၤဝံၤလံဒီး, နမၤပှၤယမၤမၤနၤ, နမ့ၢ်ခးတလၢခး မၤစီၤပှၤတဂ့ၤ, ဘၣ်တမၤနၤဘၣ်, နမ့ၢ်ခးယၤညီဒီး နမၤယမိၢ်ယမၤနပၢ် အိၣ်ဒၣ်ဝဲန့ၣ် တဲနၤအလၢာ်ကတၢၢ်လီၤ. မၤပသု နမ့ၢ်မၤယယမၤနၤ, နမ့ၢ်နာ်ညီနကၢ်ကွၢ် ပကၢ်တထံၣ်ဧါ, ဝဲန့ၣ်ကဲ နအိၣ်ပျး နဆဲးကံၣ်ဃ့ကသးတိၣ်ခံတိၣ်ပှၤလံပူၤ, ဝဲန့ၣ်ဒီဒုညါ ပတအိၣ်ပျးနၤလံ, တဲဘီတဲ, နသးဒ့ခိၣ်မတၤလၢ် လဲၤခဲဒီးယၤဘီ လဲၤလဲၤသုးဒီးဘီ အဝဲဒၣ် အဝဲသ့ၣ်ဟဲလီၤကဝီၤဝဲသ့ၣ်ခံဒူၣ်, ဟဲလီၤကဝီၤဝဲသ့ၣ်လၢ ကလဲၤကံၣ်န့ၣ် ဟဲကလဲၤကံၣ်န့ၣ် လဲၤလဲၤကိးလီၤသးမံညီဖိသ့ၣ် ခရံာ်စိသ့ၣ် ဟဲဒၣ်ဘိကၢ်တထံၣ် မိၢ်လံလဲၣ်, မတၤတဂၤမတၤလဲၤကဝီၤနၤဘၣ်, အိၣ်ဒၣ်နသုအီကသံၣ်ဒီးသုကၠီသု အီဖဲဒဲးခးသးသုကၠီသုပျံၤသုဖးဝဲဒၣ်, သုပျံၤသုဖးဒၣ်သုဟးတဲကြီတၢ်ယဲယဲလီၤ, ဆီဘ့ၣ်က့ၤတၢ်ကြီကြီလီၤ. ကလဲၤကံၣ်သဝီန့ၣ်, ဟဲက့ၤ ဟဲလီၤကဝီၤဝဲဒၣ် ဘိၣ်န့စံၣ်အပၢ်အဟံၣ်န့ၣ် ဆိကမိၣ်လၢဘိၣ်န့စံၣ်န့ၣ်အိၣ်ဖဲန့ၣ်အဃိန့ၣ်, ဟဲဝဲသ့ၣ်ခံဒူၣ် ဟဲညၣ်ဝဲသ့ၣ်ခံဒူၣ်, အဃိန့ၣ်ပှၤတကရၢအံၤတကဆှီဘၣ် ယကဆှီယ နလုၢ်ကထံၣ်ဘျီဘျီကါ, ယကဆှီက့ၤ ပကွၢ်ယလုၢ်ထဲသဘိနိကဲလီၤ, လၢနၤကနတကဆှီဘၣ်, နပတ့ကဲက့ၤနပှၤကလုာ်ကီၤလၤဖိဧၢ, ယကိးပျဲနၤ, နကျိခိၣ်န့ၣ် နဝံၤဆူမတၤအိၣ်လဲၣ်, နဝံၤဆူဖိကၢ်အိၣ်, နယတဲနၤ မၤယမိၢ်ယမၤနပၢ် ဆီဘၣ်, အဝဲသ့ၣ် ကၠီၤလီၤန့ၢ်ပယီၤတၢ်ဖိတၢ်လံၤမဟါတဟါန့ၣ်န့ၣ် ကျိချံကျိသၣ်န့ၣ်, အဝဲ ပယီၤအသးအကျိအချံမီၤသးနမဲာ်ဘျီၣ် တၢ်န့ၣ် ပတၢ်တပနီၣ်ကစၢ်လီၤမလဲၣ်, ပှၤအိၣ်လၢသုးက့ဃု ပှၤဟဲလီၤတခီ, ဘုၣ်သးဘျီၣ်မဲာ် ဘျီၣ်ဘုၣ်သး ဘျီၣ်တူၢ်တံၤ, ယကရိၤန့ၣ်နမဲာ်သးဒီး ယကဘီန့ၣ် ယကဒီး ဟဲလၢယအိၣ်ထံၣ်, ယီၢ်လီၤခီညါခိၣ်ခီဖးဖး နမၤဘူၣ်ယမၤဘူၣ်လီၤ, တဲဘီ ကလၤဖိ, တဲခရံာ်စိတဲ ကဲ ကဲနမိၢ်လံၢ်န့ၣ်, န့ၣ်ထးက့ၤတၢ်ဃံကမီၢ်လီၤ ခရံာ်စိ တၢ်အံၤ တၢ်အံၤ ယသးဃ့ၢ်ဒီးလံ. အဝဲ နတၢ်အံၤ တဲတဘီ တဲတဘီ တဲတဘီ, ယသးဟဲဃ့ၢ်ဒီးအံၤ. ယဃုသ့ၣ်ညါတၢ်လီၤတံၢ်လီၤဆဲးဒုး အတမ့ၢ်နီတမံၤဘၣ်မ့ၢ်နီၤ, ကဲဝဲဒၣ်လၢစခါ သဲဃုသ့ၣ်ညါတၢ်လီၤတံၢ်လီၤဆဲး, ဃုသ့ၣ်ညါမုာ်မုာ်လဲၣ်, ဃုသ့ၣ်ညါမုာ်ဖဲန့ၣ်လီၤ, ဟဲက့ၤတုၤကီးထူလွံၢ်ပဘျီကါ, စခါတဖျၢၣ်ပှၤထီၣ်အံၤ ခဲလၢာ်ဆူဟဲက့ၤတုၤကီးပဘျီကါ, မိၢ်သ့ၣ်ညါအံၤသးဘၣ်. အဃိန့ၣ် နဃုသ့ၣ်ညါတၢ်လီၤတံၢ်လီၤဆဲးန့ၣ် မုာ်လီၤတံၢ်လီၤဆဲးန့ၣ်လဲၣ်. သုတဖၣ်အံၤ သုတဲ ကၠိၤဒၣ် နၢ်ကၠိၤဒၣ်ဒီးအံၤဒီပြၢလီၤ. န့ၣ်ဖျါလီၤဂာ်ဒ်သိးလၢ တချုးလၢအဝဲသ့ၣ်လဲၤထီၣ်ဘၣ်န့ၣ် အဝဲသ့ၣ်ရဲၣ်ကျဲၤ တဲသကိးတၢ်ဒုၣ်ဒါပယီၤဝံၤလၢာ်လံ. ဒ်သိးလၢထံဖိကီၢ်ဖိ တဲဝဲလၢပှၤရဲၣ်ကျဲၤတဲသကိးသးဒုၣ်ဒါ, နဟဲက့ၤရဲၣ်ကျဲၤဒီးတဲသကိးပၠးယၤဒုၣ်ဒါတထံၣ်ဧါ, ခရဲစိ, နဟဲက့ၤမၤပၠးယၤဘၣ်, ပယီၤအိၣ်ဒံးတပူၤ, ဖးအိၣ်ဒံးဘျီဖျၢၣ်ဒံး, နဟဲက့ၤရဲၣ်ကျဲၤဒီးမၤတၢ်နၢ်ပၢၢ်ပၠးယၤဒီးတလုာ်တထံၣ်ဧါ ကမျၢၢ်ကနၣ်န့ၣ် သုးက့လွံၢ်ထီၣ်န့ၢ်ဝဲဒၣ် အဝဲ KNLA နီၤ, အဝဲသုးက့လွံၢ်တမးနီၤ ထီၣ်န့ၢ်ဝဲဒၣ်ပယီၤသုးစခါဖျၢၣ်နီၤ, ဒီးကဟူဝဲဒၣ်လၢ တၢ်ကစီၣ်ပူၤစ့ၢ်ကီး ဒီး အဝဲကမျၢၢ်န့ၣ်ကဆီၣ်ထွဲ ကနၣ်န့ၢ်ဝဲသ့ၣ်ဒ်န့ၣ်မးနီၤ, ဘၣ်ဆၣ်သနာ်က့အီၤဒုးလၢအဝဲသ့ၣ်အီၤဒုး တၢ်မ့ၢ်တၢ်တီဒုး ဖျါဒ်သိးယဃုသ့ၣ်ညါဒုးန့ၣ် အတမ့ၢ်ဒ်န့ၣ်ဘၣ်, တမ့ၢ်လၢအဝဲသ့ၣ်ထီၣ်ခးပယီၤဒီး နခးယခး လၢပယီၤန့ၣ် သံသံဘၣ်ဒိဘၣ်ထံး ဒုၣ်ဒါပယီၤတပၤမးနီၤ, ဒီး ပကတဲဒ်လဲၣ် အဝဲသ့ၣ်အီၤဒုးန့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ် ယန့ၣ်မးနီၤ, အဝဲ လၢတၢ်ဘၣ်ဒိဘၣ်ထံးသ့ၣ် ပယီၤ ပှၤဖီၣ်န့ၢ်ပယီၤဒီဒူၣ် နမဲာ်သၣ်ဘၢၣ်သးယခရဲစိ, နမဲာ်သၣ်ပှၤပၠးဘူၣ် နဟဲက့ၤပၠးကၢဘူၣ်ဂၤ ပပၠးခံဂၤလီၤ, ပကပၠးခံဂၤလီၤ, န ဟဲက့ၤပၠးတဘိကၢတထံၣ်, ဟဲက့ၤပၠးတဘိကၢတထံၣ်, တၢ်ဝံတမ့ၢ်ကျိၣ်ဆဲးထံၣ်လၢ နဂဲၤလိာ်ခွဲဘၣ်ဝဲ, တၢ် သိၣ်ဘီခိၣ်နဘၣ်ဒီးနသံလီၤ, နသ့ၣ်ညါနၢ်ကၠိဒီးဘၣ် နတၢ်ဒီးနချဲဘဲဘီဘီ နသ့ၣ်ညါဂၤခီပညီဂၤ ချဲဘဲဘီဘီန့ၣ်, လိၤမးသးန့ၣ် ဘၣ်ဆၣ်သနာ်က့န့ၣ် လၢတၢ်လီၤတံၢ်လီၤဆဲးယဃုသ့ၣ်ညါန့ၣ် အဝဲယသံကွၢ်ဝဲညီတဂၤတဂၤန့ၣ် အတမ့ၢ်ဘၣ်နီၤ အဝဲသ့ၣ်တချုးလၢ အသုထီၣ်စခါန့ၣ် အသုညံၤဝဲဒၣ်နီၤ တဲသကိးထံၣ်လိာ်သးဒီးပယီၤ ရဲၣ်ကျဲၤဝဲဒၣ်ဝံၤလၢဖးယံာ်လံ ထံၣ်သကိးမတၤထံၣ်သကိးသးဒီး ပယီၤတဂၤလဲၣ်, ပဝဲပတထံၣ်သကိးသးပယီၤဘၣ်, မ့ၢ်ယခိၣ်ယနၢ်တိမူပၠးက့ၤန့ၣ်ဘၣ်, သရၣ်ခိၣ်ဟဲလီၤလၢသုးက့ဃုအီၤဒီး လၢကထံၣ်သးပယီၤညိ ပတၢ်ထံၣ်သကိးသးပယီၤနထံၣ်ဘၣ်, ရှဲဘၣ်, မ့ၢ်ဒွဲၣ်အူအီၣ်စခါထီၣ်တဖျၢၣ်ညါလီၤ မဲာ်သၣ်ဘၢၣ်သးယၤ, မ်ကၠိ ကနၣ်လၢကလီၤဖိတၢ်စံးဒီးကဒိးမး, အဃိန့ၣ် အဝဲသ့ၣ်မၢဝဲဒ်သိးဒီး အမံၤကဟူးဒီးဝဲလၢခးပယီၤ, ခးပယီၤသုးမီၤစိရိၤ ဖီအဖျၢၣ်န့ၣ် ယကထီၣ်လၢညါတဘျီလံ စခါအဖျၢၣ်န့ၣ်, ယကထီၣ် ဒီးနကထီၣ်လၢညါ နတထီၣ်မလဲၣ်ကီၤလၤဖိ, နထီၣ်ဘၣ်ဘၣ်မလဲၣ်, မ့ၢ်မၤသးဒ်သိးထွံၣ် ဝဲဘၢထိးခီလီၢ်နမူလံပူၤန့ၣ်, နထံၣ်ယဲသုခါသးကဒဲဒဲလီၤမလဲၣ်, ပှၤလံၤ, နကထီၣ်လၢညါတဘျီဘၣ်မလဲၣ် နထီၣ်ဘၣ် နမူလံန့ၣ်, နထီၣ်ဘၣ်ဒီး ကၠီမဲဒီလဲၤထီၣ်ထံ, ဘီဘီနၤလၢမၢ, အိၣ်ဘီဘီဒ်အိၣ်တယံၤတဘီဘၣ်, အိၣ်တယံၤတဘီဘၣ်ဒီးနအိၣ်န့ၣ်ဘၣ်, ဘၣ်မလဲၣ်နထီၣ်ဘၣ်, ဖီကရၢအိၣ်တပူၤဒံး ထံထၣ်ဖီလဲၤထီၣ်ထံ, ယကအါဘ့ၣ်ဒီးလီၤ ယကဆီၣ်ထွဲနၤ နမူလံန့ၣ် ပှၤထီၣ်ဝံၤမးဒီးဘၣ်ဒဲနသး, မၤယၤမ့ၢ်ကၠီဒီဘၣ် အအံၤ မ့ၢ်အိၣ်ဘီဒီးယၤ ယတဲတ့ၢ်နာ်က့ၤထဲးထံၣ်ယၤ, နအိၣ်လၢပျၢၤနသးနၢ်ပှၢ်, ယဲနကဲယအိၣ်လၢပျၢၤယသးနၢ်ပှၢ်တထံၣ်ယၤ, အဃိန့ၣ်န့ၣ် ဟဲက့ၤသးဘၣ် တဲဘၣ် နသ့ၣ်ညါ ဟဲက့ၤ ဆွေးနွေးလိာ်သးဒီးပယီၤန့ၣ် ဖးယံာ်ညါ နမိၢ်လံယၤပူၤ ဆွေးနွေးသးပယီၤလၢနၤတခီ, နဆွေးနွေးသးပယီၤ, နအိၣ်လၢ ဝ့ၢ်မတၤဖီဖျၢၣ်နထီၣ်ဘီ ထီၣ်ပျဲယဘီ, မ့ၢ် လၢခံသၢဒီး ထဲနတၢ်ဂ့ၤဒီး မ့ၢ် မတၤဆွေးနွေးသးပယီၤဂၤလၢ နဖီၣ်ဒီးစုဒီးပယီၤဂီၢ် နတဲပျးကမျၢၢ်ထံဖိကီၢ်ဖိမး, ယဲတဖီၣ်ဘၣ် ယဲကျိခိၣ်လၢဝ့ၢ်လၢယအိၣ်ယခးခဲလၢာ်ဒီး တလုာ်အပယီၤပှၤကညီခးခဲလၢာ်လီၤ ကီလၤ ကီလၤဝါ ကီလၤသူဝဲသ့ၣ်ညါဘၣ်, နမၤယမိၢ်ယမၤတပၢ် ဝံၤဒီးပယီၤသုးန့ၣ် အဝဲသ့ၣ်န့ၣ် ခဲကဲန့ၣ် ပယီၤသုးအိၣ်လၢအဝဲသ့ၣ်ကျါလီၤ. ပယီၤသုးနမိၢ်လံၤပူၤအိၣ်လၢပဝဲသ့ၣ်ကျါ, ပယီၤသုးပှၤဂၤလၢ အိၣ်လၢဖီန့ၣ်ကရၢလီၤ. အဝဲသ့ၣ်ရဲၣ်ကျဲၤသးပယီၤတဲဝဲဒၣ်ကထီၣ်ဖိ ကထီၣ်ဖိ ကထီၣ်ဖိ ကထီၣ် ကထီၣ်စခါန့ၣ်, အဝဲသ့ၣ်ကျဲၤကျဲၤကျဲၤညဲညဲညဲဝဲသ့ၣ်ဒီးပယီၤဒီး အဝဲသ့ၣ်ခးဝဲသ့ၣ်မူ နလဲၤညါပျဲယၤဝ့ၢ်မတၤဖီဖျၢၣ်တထံၣ်ကီလၤဖိ, ကီလၤဖိ လဲၤညါပျဲန့ၣ်ယၤတဘီ ယသးဟဲဃ့ၢ်လီၤလံ, နအိၣ်ဖဲလဲၣ်, ဟဲညါ ဟဲညါဘၣ်လဲၤလဲၤညါဘၣ်, ထံထၣ်ဖီန့ၣ်ညါ, လဲၤညါပျဲယၤဘီ, ယကခီၣ်နၢ်တီၢ်ဒီးညါ,